ပုၢ်ဖိဝဲၢ်ဖိသ့ၣ် အဝဲဒၣ်ပဟဲတုၤကဒီးလၢသဝီပကိးဝဲဒၣ်တီၤပျၢ်ဒ့နီၤ, တၢ်တဂၤအံၤကဲဝဲဒၣ်ပသဝီသးပှၢ်, နဲဒၣ်န့ၣ် ပှၤကိးမံၤလၢပှၤကညီဝံသးစူၤနၤ, စီၤမူ, မံၤယၤ, စီၤမူ, မ့မ့ၢ်လၢယိၤဃီန့ၣ်ဒီး စူဆါ, ပဟဲတိၢ်လိာ်သးဒီးသဝီသးပှၢ်, အဃိသတးဒီးန့ၣ် တနံၤညါအံၤဃီန့ၣ်ဒီး ပှၤလၢပကဟဲမၤစၢၤအီၤန့ၣ် ကဲဝဲဒၣ်ဒူၣ်ဖိထၢဖိသၢဒူၣ်, ယကွၢ်ဒိၣ်မုၢ်ပှၢ်ဒူၣ်ဒီးဘၣ်ယလဲၤဟီၣ်ဘၣ်ယၤကိးဂၤဒဲးဒီး မ့ၢ်အလဲၤတပျံၤလဲၤတပျၢ်လၢကလဲၤဃီလဲၣ်, အလီၤကဲလီၤနိဒ်လဲၣ်ဃီလဲၣ်နၤ, မ့ၢ်ဒုးသ့ၣ်ညါပှၤသ့ယၤ မ့ၢ်, ကဲ အိၣ်ခိးမၤကဃီ ယကဖးဖျါထီၣ်ဆိပှၤယၤမံၤ, ပှၤလၢပကမၤစၢၤအီၤတနံၤညါအံၤန့ၣ် အိၣ်ဝဲဒၣ်သၢဂၤ, တၢ်တနံၤညါဃီန့ၣ် ပတၢ်တိာ်ပာ်န့ၣ်အဂၤ 10, မုၢ်ကီၢ်န့ၣ်ဒီး ပလဲၤမၤစၢၤဝံၤလံ နွံဂၤ, အိၣ်တ့ၢ်က့ၤဝဲဒၣ်သၢဂၤ ဖဲတၢ်လီၢ်တီၤပျၢ်ဒ့အံၤန့ၣ်လီၤ. ပှၤတိခိၣ်တဂၤ လၢပကမၤစၢၤန့ၣ် အမံၤဝဲဒၣ်လၢသိဒွဲၣ်, တၢ်တဂၤအံၤလီၤ သိဒွဲၣ်, ကဲဝဲဒၣ်ပှၤသးစၢ်တဂၤ, ဆူမဲာ်ညါတဂၤန့ၣ် အဲၣ်ဒိၣ်ဒိၣ်မူ ဖဲလဲၣ်ဂၤလဲၣ်, အဲၣ်ဒိၣ်ဒိၣ်မူ တၢ်တဂၤအံၤ, ဆူမဲာ်ညါတဂၤဃီန့ၣ် အဲၣ်ဒိၣ်ထူမူကး တၢ်တဂၤန့ၣ်နီၤ, ပှၤတသၢယုၢ်ဖိမံၤကနၣ်မုာ်ကိးဂၤဒဲးပြးနီၤ, ပဝဲဒၣ်ပအိၣ်ဖျဲၣ်လီၤလၢညါ မံၤကဲဒိၣ်ဝဲနၤပှၤတဂၤ, အဃိသတးဒီးန့ၣ် တနံၤညါခီန့ၣ်ဒီး ပကဟ့ၣ်အသုဝဲသ့ၣ်တဖၣ်တၢ်မၤစၢၤ, ကဲ သဝီသးပှၢ်ဒ်သိးဒီးယကးတၢ်မုၢ်ကီၢ်ဒ်သိးဒီးန့ၣ်တဂၤန့ၣ် မ့ၢ်အလဲၤလီၤကဲလီၤနိကလဲၤဃီလဲၣ်, လၢတၢ်နံၣ်ထံးတဂၤန့ၣ် အတၢ်ဘၣ်ကီဘၣ်ဒီကဘၣ်သး တၢ်မၤသးနးတချုးကမီၤ, ဒီးလီၢ်ဒီးတဘၣ်ကီကဘၣ်, တၢ်အီၣ်ဒီးတဘၣ်ကီကဘၣ် ဒီးဖိဝၤန့ၣ်မး, လီၤဂာ်ဘၣ်ယၤတဲဝဲန့ၢ်လီၤသးခါန့ၣ်ဒီး ညါဘီကိးဂၤဒဲး, ညါဘီလီၤ 10 ဘျဲၣ်လီၤ, အနံၣ် 10 ဘျဲၣ်လီၤ ဒီးတခါလီၤက့ၤဘၣ်ယၤတဲအဒၢးန့ၣ် တအဲၣ်ကျၢၤတဒူၣ်လၢၤဘၣ်, အဃိသတးန့ၣ်ဒီး တၢ်ကွၢ်ကး, နဖိန့ၣ် နဖိပှဲၤဂၤလံလဲၣ် ဒိၣ်မုၢ်ပှၢ်န့ၣ်, တဂၤန့ၣ်လီၤ တၢ်တဂၤအံၤလီၤနီၤ, ပှၢ်ဖိတဂၤညၣ်ဝါဂ့ၤမးနီၤ ပိာ်ခွါနီၤ, အဝဲန့ၣ်တိခိၣ်တဂၤ, တိခိၣ်တဂၤ ကဲဆူမဲာ်ညါတဂၤ တၢ်တဂၤအံၤ သိဒွဲၣ်, သိဒွဲၣ်အံၤတဂၤန့ၣ် ယကွၢ်ဘၣ်ယၤလဲၤဟီက့ၤဒီး အလဲၤကမၣ်သးဖဲလဲၣ်တကျိၤလဲၣ် ဒီးတဘၣ်ကီတဘၣ်ဒွးက့ဘၣ် အိၣ်ဘၣ်ဖံးကါမၤသးန့ၣ်, အိၣ်ဒီးဘၣ်ဖံးကါ အိၣ်ဒီး handicap အတၢ်ဂီၤတဘ့ၣ်, အခီပညီန့ၣ်ဒီး အလဲၤလိၣ်ကမၣ်သးကဲလဲၣ် အိၣ်ဒီး handicap အတၢ်ဂီၤကန့ၣ်, ဒီးအပျိကါရၣ်, အပျိကါ, အသးနါပှၢ်ကၢပျံၤ, အလဲၤ အဘၣ်မတၤလဲၣ်ဝံသး, ဘၣ်ဒိဘၣ်ထံး, ဘၣ်ဒိဘၣ်ထံးလၢညါမး, ဝံၤဘျီ, ဒီးဝဲအိၣ်က့ၤတဂၤဖိၣ်ဃဲမး, ဖိၣ်ဃဲအိၣ်က့ၤတဂၤကဒီး, အိၣ်က့ၤတဂၤ အိၣ်ဒီးဖျၢၣ်အိၣ်တဂၤလီၤ, ဘၣ်ဒိဘၣ်, မ့ၢ်သ့မ့ၢ်ဘၣ်ဒီး ဒီးလီၢ်နာ်က့ ဟံၣ်ဖိဃီမၤစၢၤမ့ၢ်သ့န့ၣ် မၤစၢၤသ့ဒံးမး, လိၣ်ကဒီးဟံၣ်ဖိဃီတၢ်ကွၢ်ကးတၢ်, မၤဝဲတၢ် ယတၢ်မၤကအါထီၣ်ကဒီးတၢ်, နတချုးသး, နတချုးယလီၤသးဂၤအံၤ, မ့ၢ်ဧါ, တၢ်ဒ်သိးလၢပှၤသးစၢ်တဂၤအသိးဒုး နကွၢ်ဒုးပှၤသးစၢ်လီၤ, ဘၣ်ဆၣ်နာ်က့ဒီးန့ၣ်ဒီး မ့ၢ်လၢအတၢ်အိၣ်မူဃီန့ၣ်ဒုး နတချုး, ဒီးနတဲန့ၢ်ကဒီး handicap တၢ်ဂီၤတဘ့ၣ်ဒီး, အဃိသတးဒီးန့ၣ်ဒီး တၢ်လၢပဒိၣ်ကထုးထီၣ်နၤ handicap န့ၣ် တၢ် နကဘၣ် handicap ပှၤတၢၢ်လီၤ, အခီပညီန့ၣ် မ့ၢ်ပှၤလၢအက့ၢ်ဂီၤတလၢတပှဲၤဘၣ်လီၤ, ကဲလၢအံၤတဂၤဃီမး မ့ၢ်, ပှၤတကနၣ်ဃုာ်ဒီး ပှၤတကနၣ်ဃုာ်ဒီး, ပှၤတကနၣ်ဃုာ်, ဖိခံဂၤမး, ဖိခံဂၤ, ပှၤတနၣ်တချုးက့ၤ, တမ့ၢ်လၢယံၤဒီး ပှၤတကနၣ်ဃုာ်ဒီး တၢ်ကွၢ်ကးဒိၣ်န့ၣ်, လၢကစၢ်ကျီမး, ပှၤဒီးဘၣ်မၤစၢၤကၠီဒီမး, တၢ်တပာ်အဂ့ၤဖးဒိၣ်န့ၣ်, အပှၤဂ့ၤဂုာ်ခိၣ်ချ့ကတၢၢ်, အဝဲန့ၣ်, အဝၤအီၣ်ကစံၣ်တဝ့ၢ်ဃိ, ဒီးတၢ်အတဘၣ်လၢတကနၣ်ဃုာ်တၢ်ဘၣ်မျိုးလၢပှၤတဂၤ, တၢ်လၢစံၣ်တဝ့ၢ်န့ၣ် အခီပညီပှၤတအဲၣ်စၢၤဘၣ် အတၢ်ဆါတမျိုးက့ၤ, ပှၤဒူၣ်န့ၣ် ဘၣ်အီၣ်ကသံၣ်ထီဘိလီၤ မ့ၢ်တအီၣ်ကသံၣ်ဘၣ်န့ၣ် အတၢ်မ့ၢ်ကတၢၢ်ထီၣ်ဘျီ လွဲၢ်လၢသ့ၣ်ထံဝၣ်တီၤကဒါလီၤ, တၢ်န့ၣ်ကလိၣ်ကၢ်န့ၣ်ကဒီးယဲဒီး နအဲၣ်တိခိၣ်လၢညါအဂ့ၤဘၣ်ကဲယၤ, ဝံၤဘျီယံာ်ထီၣ်ယံာ်ထီၣ်ဝဲလွဲၢ်ကဒါ, ကမၣ်လၢကၠီဘၣ်, ဘၣ်ကီန့ၣ်ဒုးတမ့ၢ်လၢအၢက့ဘၣ်နီၤ တမ့ၢ်, ဒီးတၢ်ကိးဒ်ယုၢ်သ့နီၤ တၢ်အကစၢ်, မ့ၢ်အီၣ်ကသံၣ်တၢ်ဘၣ်ကီလီၤ မ့ၢ်ယၤမ့ၢ်အီၣ်ကသံၣ်န့ၣ် ပှၤတဲဆၢတၢ်မၤသးမဲာ်ဆှးက့ကဲ, ဘၣ်တၢ်နီတမံၤဘၣ် အဝဲန့ၣ်ဒီးမ့ၢ်ဝဲဒၣ်ပှၤသၢဂၤအံၤ, အဂ့ၢ်အကျိၤ, လၢပကဟဲဟ့ၣ်အီၤတၢ်မၤစၢၤ, လၢတၢ်တနံၤညါန့ၣ်လီၤ. ကဲ, ယကဖးဖျါထီၣ်ပှၤလၢအဖံးစၢၤမၤစၢၤသုလၢတၢ်တဘျီညါအံၤအမံၤအသၣ်စဲးဖိနီၤ. ပှၤလၢအမၤစၢၤတၢ်လၢတၢ်တဝီညါအံၤန့ၣ် ကဲဝဲဒၣ်တၢ်အိၣ်ဖှိၣ်တဖု, ပကိးဝဲဒၣ်အမံၤလၢ Lincoln ကညီဘျၢထံခရံာ်ဖိတၢ်အိၣ်ဖှိၣ်, အိၣ်ဝဲဒၣ်လၢ Nebraska ကီၢ်အမဲရကၤန့ၣ်လီၤ. အဝဲအံၤန့ၣ်ဒီး အဟ့ၣ်လီၤဝဲဒၣ်တၢ်မၤစၢၤန့ၣ် လီၤလၢန့ၣ် ဒူၣ်ဖိထၢဖိတဒူၣ်န့ၣ် သၢမၢဘး, သၢမၢဘးန့ၣ်ဒီး ယလဲၤပှ့ၤန့ၢ်သုတၢ်တခါအံၤန့ၣ် လၢာ်ဝဲဒၣ် ခံမၢ, ဝံသးစူၤ 1 မၢဘျဲၣ်ဘူးထီၣ် 2 မၢ, ယဂံၢ်တန့ၢ်လၢၤဘၣ် 1 မၢဘျဲၣ်ဘူးထီၣ် 2 မၢ, ဝံၤဘျီန့ၣ်ဒီး စ့န့ၣ် အိၣ်ပိၢ်က့ၤဝဲဒၣ် တဒူၣ် 1 မၢဒံး, အဃိသတးဒီးန့ၣ်ဒီး ယဆိကမိၣ်သးဒီး ဟဲဟ့ၣ်လီၤသုဘုဘ့ၣ်ဘုသးလံ, သိဒုးအိၣ်လံ, ညၣ်ဒၢ, ဒီးဆိကမိၣ်ဒီးအံသၣ်ဒုးအိၣ်လံ မးမးအိၣ်လံ, မ့ၢ်ဟ့ၣ်လီၤလၢသုက့ဒီး ဘၣ်တဘၣ်မ့ၢ်သုကဘၣ်သးအီၣ် အဝဲညၣ်ကိၣ်က့ဧါ, မ့မ့ၢ်ဘၣ်ဃီဒီးမ့ၢ်ထိးညၣ်က့ဧါ ကကန့ၣ်မး, စ့အိၣ်ပိၣ်တ့ၢ်သၢမၢန့ၣ်ဒီး ပကဘၣ်မၤစၢၤလီၤကဒီးဝဲဒၣ်ဒူၣ်ဖိထၢဖိ တဒူၣ်န့ၣ်တမၢန့ၣ်လီၤ. ကဲ, အဝဲဒၣ်ဘၣ်ဟ့ၣ်လီၤနၤလီၤ, တမ့ၢ်ယတၢ်လၢၤဘၣ်တၢ်တခါ, တၢ်ဘျုး, ကဲ, အဝဲဒၣ်သိဒွဲၣ်, သိဒွဲၣ် နဲဒၣ်နမံၤတဘျီပှၤယုၢ်န့ၣ်, နပှၤကနၣ်ဖးမုာ်ညါ, ကဲ, လၢပှၤသၢဂၤအကျါ, မၤကွၢ်လၢပှၤမဲအ့ၣ်ပျံၤပျံၤကတိၤစံးဘျုးစံးဖှိၣ်တၢ်တဂၤ, ကဲ, မၤကွၢ်ထံၣ်နၤ တၢ်ဘျုးလီၤ အိၣ်လၢကီၢ်ချၢ, မၤစၢၤယၤ, ဒ်သိးလၢ ယမိၢ်ယပၢ်အိၣ်လၢၤဘၣ်ဒီး, ဒ်သိးလၢ မၤသ့စ့ဘၣ်, အီၣ်သံၣ်စ့, အီၣ်ဘၣ်သံၣ်လၢ သံၣ်စ့တဝဲၢ်စ့, တသ့ၣ်ညါအိၣ်နၤ, အဝဲတၢ်ဘျုးအရၣ်နီၤ, ထံကီၢ်တၢ်ဘျုးဖးဒိၣ်, ယကနၣ်ဘၣ်ဒီးမ့ၢ်မၤမၤဝဲဂ့ၤ အဝဲတဘၣ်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  ယဘၣ်ယိၣ်ယါဒံး, ကဲသးပှၢ် မ့ၢ်ယၤန့ၣ်ခီဘၣ်ဒီးဘၣ် မၢက့ၤလၢနၤလီၤ, ပှၤလၢအမၤစၢၤတၢ်န့ၣ်ဒီး Lincoln ကညီဘျၢထံခရံာ်ဖိတၢ်အိၣ်ဖှိၣ်, ကဲ ကတိၤစံးဘျုးကွၢ်တၢ်စဲးဖိနီၤ, ကဲ, တၢ်ဘျုးဒိၣ်မးလီၤ, လၢဝဲဒၣ် မၤစၢၤပဖိပလံၤ, လၢဒိပူၤသဝီပူၤသၢဂၤအံၤ, ဒီးပမ့ၢ်ကွၢ်ကွၢ်က့ၤန့ၣ် တၢ်သၢဂၤအံၤ ကွၢ်နးတချုးနီၤ, လၢတၢ်အိၣ်မူအိၣ်ဂဲၤဒီး တဘၣ်ဂီၢ်တဘၣ်ဒွးက့ဘၣ်, မ့ၢ်ကွၢ်လၢအဖိဆံးဂၤဒီး တဘၣ်ဂီၢ်တဘၣ်ဒွးက့ဘၣ်, သၢဂၤလၢလီၤ တဘၣ်ဂီၢ်ဘၣ်ဒွးနီတဂၤဘၣ်ဒီးနီၤ, လၢနသုမၤစၢၤအီၤမး ပစံးသုလၢတၢ်ဘျုး, ယွၤလၢအိၣ်လၢမူခိၣ်တဂၤဒီး ကဆိၣ်ဂ့ၤနၤမး, လၢတၢ်ဖံးတၢ်မၤဒီးတၢ်လဲၤတၢ်က့ၤလၢနမၤဘူၣ်လီၤ ပှၤကညီလၢဘၣ်ဖှီၣ်ဘၣ်နးလၢ အီၣ်တအိၣ်အီတအိၣ်ဘၣ်, တၢ်ဖံးတၢ်မၤဒီးတဘၣ်ဂီၢ်က့ဘၣ်, ဒီးပစံးဘျုးသုဒိၣ်မး, ကဲအမံၤဒ်လဲၣ်တၢ်ကီ, ကဲတၢ်အိၣ်ဖှိၣ်တဖု Lincoln ကညီဘျၢထံခရံာ်ဖိတၢ်အိၣ်ဖှိၣ်, တၢ်အိၣ်ဖှိၣ်အဝဲဒၣ်တဖုညါ, မ်ယွၤဆိၣ်ဂ့ၤနၤ တၢ်ဖံးတၢ်မၤပူၤ, ဘၣ်ဆိၣ်ဂ့ၤဆိၣ်ဝါနမၤစၢၤတၢ်နကန့ၢ်အါနီၢ်က့ၤဒ်ဒ့ၣ်, ဒီးယစံးသုလၢ တၢ်ဘျုးလီၤနီၤ ဒီးကၠီဒိနာ်က့လၢဟဲ ဒီးထံငါတကျး လၢဖံးတၢ်မၤတၢ်ဘၣ်တကိးဒီး စံးဘျုးအဒိၣ်တၢ်လီၤ, ဒိၣ်ကတၢၢ်ကစၢ်ယွၤဆိၣ်ဂ့ၤသုနီၤ, တၢ်ဘျုးလီၤ. အဝဲန့ၣ်မ့ၢ်ဝဲဒၣ်သဝီသးပှၢ် အတၢ်ကတိၤစံးဘျုးက့ၤ လၢခၢၣ်စး လၢပှၤလၢ ဟံးဝဲဒၣ်တၢ်မၤစၢၤသ့ၣ်တဖၣ် အခၢၣ်စးန့ၣ်လီၤ. အဃိသတးဒီးန့ၣ်ဒီး လၢတၢ်မၤစၢၤတဘျီညါအံၤ ဒ်သိးဒီးယတဲဖဲမုၢ်ကီၢ်န့ၣ် ပလဲၤမၤစၢၤဒီးနွံဖျၢၣ်လံ ဒီးအဝဲအံၤသၢဖျၢၣ်ကဲဝဲဒၣ်ဒီးအဖျၢၣ် 10, ပစံးဘျုးစံးဖှိၣ်က့ၤ Lincoln ကညီဘျၢထံခရံာ်ဖိတၢ်အိၣ်ဖှိၣ် အိၣ်ဝဲဒၣ်လၢ Nebraska ကီၢ်အမဲရကၤဒိၣ်မး, အနီၢ်ကီၢ်န့ၣ်ဒုးတၢ်လိၣ်တၢ်ဆှါသဝီတဖျၢၣ်အံၤ ပှၤပာ်ဖျါလၢယၤတဘျုးဂၤညါ, ခီဖျိလၢပ မၤစၢၤခဲလၢာ်တသ့ဘၣ် တဲညီလိၤလိၤ, ပမၤစၢၤန့ၢ်ညီတနီၤလီၤ. အဃိသတးဒီးန့ၣ်ဒီးခါဆူညါ တၢ်သူၣ်အိၣ်တၢ်သးအိၣ် မ့ၢ်အိၣ် လၢကဆီၣ်ထွဲမၤစၢၤဒ်အံၤ ပှၤနီၢ်ဖှီၣ်နီၢ်နးသ့ၣ်တဖၣ်ဒီး ယဆိကမိၣ်သးလၢသုဆှၢဃီၤလၢယအိၣ်သ့ဒံး, ပကဟးဟ့ၣ်ကွၢ်နီၤလီၤမၤစၢၤန့ၢ်က့ၤ န့ၢ်ခဲလၢသုဂီၢ်န့ၣ်လီၤ. ကဲ အဝဲဒၣ်မၤညီတၢ်ဘျုးထံဧါ, ယကတဲတၢ်ခံတၢတဲထီၣ်, ကဲတၢခံတၢ, တၢ်ဘျုး, ဟ့ၣ်မၤလုၢ်ဒိၣ်ယဲၢ်, တၢခံတၢ, တၢ်ဘျုး, ကဲမၤကတၢၢ်က့ၤတၢ်ဂီၤမူထဲအံၤလီၤ.